Sorry ass DJ. ဟါနၤ, နကွၢ်ယၤဂ့ၤပှၢ်တၢၢ်လီၤဟၢ, နကွၢ်ယၤဂ့ၤပှၢ်တၢၢ်လီၤ. အိၣ်ဒၣ်မၤတပ့ၢ်မၤတပီဘၣ်, လၢပှၤဂၤဒီးပာ်တီၢ်ပှၤ, တၢ်ဆါအီၤဆါထီၣ်, မၤတကဲဘၣ်, လဲၤမၤတၢ်အီၤမၤတပ့ၢ်, လၢဖိခွါဂၤဒီး မၢအီၤဒီးတကျၢၤ, မၢဒီးတကျၢၤလၢနၤ, ဘၣ်မၤယလဲၣ်, ကသံၣ်ကပၤပှ့ၤအီၤအိၣ်လဲၤတူၢ်ငါတကဲ ဖိခွါ, ဖိခွါ, ထီၣ်လၢမိၢ်မိၢ်ကဲ, ဘၣ်လီၤမိၢ်ကိးယၤ, မ့ၢ်တၢ်နီတမံၤဘၣ်မိၢ်ကိးနၤန့ၣ် ဒ့ဝဲမိၢ်ထံနီတခွး အါ မိၢ်, နမၢဘၣ် မၢဘၣ်ဝီဃီ မ့ၢ်ဟဲထီၣ်ဖဲမုၢ်ကီၢ်ဝံၤဒီး နမၢဘၣ်ခံဝီသၢဝီဝီ, တဘၣ်ဘၣ်မုာ်ယဘၣ်, အါ က့ၤဒ့တမုာ်ဘၣ်. မ့ၢ်ဘၣ်ဖိခွါ, မိၢ်ကွၢ်မၤနၤလၢနီၢ်ဆံးခါတုၤလၢနဒိၣ်ထီၣ် မိၢ်တတဲအါမၤနၤနီတမံၤမး, မိၢ်မၢနၤဒၢထံကါအံၤလီၤ နမၤတကဲ, မိၢ်သးလၢမၤကဲလီၤ. မိၢ်နသးလၢန့ၣ်ကိးညါဒံး, ယၤသးလၢဒိၣ်န့ၢ်နၤဒံး, ဘၣ်မနုၤဃိလၢယသးလၢဒိၣ်နၤလဲၣ်နသ့ၣ်ညါ, ယဘၣ်သးယမါ, ယဘၣ်သးယမါ. ဖိခွါ, ဖိခွါ, နတဖံးနတမၤနီတမံၤ, ပှၤပိာ်မုၣ်ဖဲလဲၣ်ကအဲၣ်နၤကဲဂၤန့ၣ်ဟါ, ဖိခွါ. အါ မိၢ်နဆိကမိၣ်ဆံးယၤတဂ့ၤ, ပိာ်မုၣ်လၢယထံၣ်ဖးခါန့ၣ် ဖဲသ့ၣ်ဃံဖိမုၣ်ဧါန့ၣ် ဒိၣ်တၢ်လီၢ်အဲၣ်တပှၢ်, တကံလိဖးဒိၣ်လီၤ, တကံလိဖးဒိၣ်လီၤ. ဖိခွါ, ဖိခွါ, နလဲၤကွၢ်က့ၤလၢဖါသ့ၣ်ဃံအဖိမုၣ်န့ၣ်, ဖါသ့ၣ်ဃံန့ၣ် အကဲပှၤကညီလၢအမုၢ်နီၢ်ဒီတဂၤညါ အကလဲၤကိးမၤနၤန့ၣ် နဆိကမိၣ်တဂ့ၤ, မိၢ်ဆိကမိၣ်ကၠိလံန့ၣ် အတကိးမၤနၤဘၣ် ဖိခွါဧၢ. အါ, မိၢ်, တံၤသ့ၣ်ဃံန့ၣ် အသးဂ့ၤတပှၢ်လီၤ, ဒီမိၢ်ဂၤခံဂၤန့ၣ် ယလဲၤစးအဲၣ်အဖိမုၣ်လၢညါတဘျီန့ၣ် ယလဲၤစးလၢအကစၢ်န့ၣ်လီၤ. အကစၢ်တဲယၤအိၣ်ခိးဘၢဘၢ, ယဆိကမိၣ်ဒီး မ့ၢ်လဲၤဒီးနၤတဂၤဒီး ဘၣ်သ့ၣ်အကအၢလီၤဝဲမး. အမိၢ်လၢအပၢ်န့ၣ်အၢလီၤနၤလံဖိခွါ, လၢအဖိမုၣ်န့ၣ် ကအဲၣ်နၤက့ဧါ. အါ မိၢ်, နတဲဒီးအမ့ၢ်မ့ၢ် ယလဲၤလၢညါတဘျီန့ၣ် တံၤသ့ၣ်ဃံကိးလီၤအဖိမုၣ်န့ၣ် ဖိမုၣ်လီၤတဲဒၣ်ထံၣ်က့ထံၣ်ဝံၤ ဘျံးခိၣ်ဖး, ဘျံးခိၣ်ဖး, ဘျံးခိၣ်ဖး က့ၤထီၣ်, နာ်က့န့ၣ် နၤဒီးတံၤသ့ၣ်ဃံဒီးအမါမ့ၢ်တဲဘၣ်တကိးတၢ်ဒုး ဘၣ်ဒီး မ့ၢ်ဘၣ်ဂီၢ်ဒီးအဖိမုၣ်န့ၣ် ကဘၣ်အဲၣ်ဝဲမး. ဒီးနလဲၤစးအဲၣ်ပှၤညီဒီး ဘၣ်က့ၤထီၣ်ဃၣ်ခိၣ်ဖးလၢမ့ၢ်ဖဲန့ၣ် ပှၤတအဲၣ်ပှၤတကွံနၤဘၣ် ပှၤကွၢ်နၤတဂ့ၤဘၣ် ထူနံဝဲသးဖိခွါ. အါ မိၢ်, အဖိမုၣ်ကွၢ်တဂ့ၤဒီးသ့ၣ် နမ့ၢ်လဲၤလၢနၤဒီး ဘၣ်သ့ၣ်နတဲလီၤသးဒီးအမိၢ်ပၢ်မ့ၢ်ဘၣ်ဂီၢ်ဒီး ကဘၣ်န့ၢ်လီၤ, လဲၤနီၤမိၢ်နီၤ. အါ, ယလဲၤစးအဲၣ်နၤတဘူၣ်ဘၣ်ဖိခွါ, နတဖံးနမၤနကၢ်သံ, ဖါသ့ၣ်ဃံန့ၣ် အခုဒီကျီၢ်ညါ, နလဲၤအိၣ်လီၤဟီၣ်စးဒိၣ်မး, ကၢ်သံန့ၣ်, ယလဲၤစးအဲၣ်နၤတဘူၣ်ဘၣ်, နမ့ၢ်ဘၣ်သးန့ၢ်အဖိမုၣ်န့ၣ် နကၢ်ဂုာ်ကျဲးစၢးအီၤနဟါ, ယဘၣ်ယၤဝဲယဲ. အါ လဲၤစးအဲၣ်ဘၣ်ဆိ, သးပှၢ်ကသံလီၤ, နၢ်ပၢၢ်ဖိသၣ်ဂီၢ်ဘၣ် လဲၤစးဘၣ် ယကစၢ်ကလဲၤစးလၢကစၢ်လီၤ, ယကလဲၤစးကျဲးစၢးလၢကစၢ်, တံၤသ့ၣ်ဃံဖိမုၣ်န့ၣ် ယကမၤတပှၢ် ယကစးတလၢန့ၣ်ဒၣ်. ဖိအံၤ ဖိမ့ၢ်တဲန့ၣ် အဝဲတဲဒၣ်ကအံၤလီၤ. အကအဲၣ်လၢအမါန့ၣ်, မ့ၢ်န့ၢ်လၢအမါတဂၤန့ၣ် တၢ်ကီတၢ်ခဲအိၣ်မးလဲၣ်န့ၣ် တသ့ၣ်ညါဘၣ်. ဖိလီၤဖိ. မူခိၣ်တဘ့ၣ် ထူ ထူ, မူခိၣ်တဘ့ၣ် ထူ ထူ, နမၢမိၢ်မိၢ်တကနၣ်ဃု, လဲၤကးအဲၣ်ပသ့ၣ်ဃံဖိမုၣ်ဒီး, သ့ၣ်ကၢ်ဝၣ်ကၢ်ဧၢ, သ့ၣ်ကၢ်ဝၣ်ကၢ်ဧၢ, မၤစၢၤက့ၤ ကလဲၤကးအဲၣ်သ့ၣ်ဃံဖိမုၣ်, ယကးအဲၣ်မ့ၢ်တန့ၢ်ဘၣ်ဒီး ယကသံလီၤ. အီ တ့ၢ်ဃံအိၣ်မၢ်, ကဘၣ်လဲၤဂီၤလၢအအိၣ်ထံၣ်. ဝ့ၢ်တ့ၢ်ဃံ, အီ နပိၢ်သဲးဘ့ၣ်မၢ်နီၤ. ပိၢ်သဲးဘ့ၣ်ဒီးနၢ အီ ဖျီၣ်, မၤ, ဟဲ, လၢယအိၣ်ဝဲ တၢ်လိၣ်မ့ၢ်မ့ၢ်အီၤနၢ. အီ တၢ်လိၣ်ဝဲသၢတံၢ်, ဖျီၣ်နဃဲးဒိၣ်နီတဘ့ၣ်လၢၤဧါ, ကဲအဲၣ်ကၢနီၤက့သၢ. အဃဲးအိၣ်ဝဲ ဘၣ်, အဝဲဒၣ်ဖိသဒါ က့ၤထီၣ်ဟံးန့ၢ်ဃဲးတဘ့ၣ်, ဟ့ၣ်လီၤနဝဲဒၣ်ဘ့ၣ်မ့ၢ်ဧါ, ဟ့ၣ်လီၤယကၠီဖိဂၤဒၣ်ဘ့ၣ်, ဘ့ၣ်, ကဲအဲၣ်ကၢနီၤထံၣ်နီၤ. အဲၣ်ဃီ, ဒီးနနဟဲလၢယအိၣ် တၢ်လိၣ်အိၣ်မ့ၢ်မ့ၢ်ဧါနၢ, နဟဲအဲၣ်ကၢယတၢ်ဘ့ၣ်ယါလၢ တၢ်လိၣ်အိၣ်ဖးဒိၣ်ညါ, လၢမၤဟးကီးတဘျီဒီး ယဟဲကးဒီး, ဆိကမိၣ်လၢတၢ်ဘျီညါဒီး နကဘၣ်ဂီၢ်လီၤမး. ဒီး သ့ၣ်ညါဘၣ်န့ၣ်နၢ, တၢ် အကဘၣ်ဂီၢ်ဘၣ်ဒွးသု, ယၤတဘၣ်ယဲဘၣ်နီၤ, တၢ်န့ၣ်တမ့ၢ်လၢပှၤဒုးကယၤတဘၣ်ယဲဘၣ်. ဒီးမ့ၢ်ကဲန့ၣ်တ့ၢ် မုၢ်ဂၤမး နဖိမုၣ်မး. နမုၢ်ဂၤဒုးတၢ်လၢအဒံၣ်ဆံးဖိဆံးအိၣ်ဒီးပူၤလဲၣ်, ယဖိမုၣ်ဒီးအိၣ်ဒီးပူၤလီၤ. သ့ၣ်ညါယဲဘၣ်, ဖိဒီး မၢတကျိးတကျ့ဘၣ် မုၢ်နီၤထီၣ်လံ မၤတဘၣ်ယဲဘၣ်နၢ, ပှၤတကျၢၤယါန့ၣ် မၤဘူးတဂ့ၤနၢ, မုၢ်ဂၤဒီး ကွၢ်လၢအဖိ, အဖိကဒါဂၤဒီးဒၣ်မနၤကီအဟီၣ်ဒီးနၤန့ၣ်, မ့ၢ်ဘျဲဘျီအိၣ်ဒီးပူၤ, အကွၢ်အဖိကဒါ ဒီးဖါတံၢ်နဖိမုၣ်မး မ့ၢ်ကဲဟ့ၣ်တထံၣ်ဘၣ်တဘျီအံၤသၢ, တထံၣ်ဘၣ်ဒီးကီၢ်ပူၤအိၣ်မးဘျါဆီလၢ, အီၣ်မ့ၤဒီးတယးက့ၤအမိၢ်အဖါမးတဘၣ်လၢၤဘၣ်. နအအိၣ်မးတံၢ်ဒဲး, ဒီးနမ့ၢ်အဲၣ်ဒိးထံၣ်ဒီးတံၢ်ကကိးဝဲနၤမး, တံၢ်ကကိးဟဲလၢဝဲနၤ, ဖိမုၣ် ဖိမုၣ်, ဟဲလီၤလၢပပၢ်အိၣ်ထံၣ်ဖိမုၣ်. ပၢ်ကိးယၤဘၣ်လီၤ. ကိးလၢပပၢ်အိၣ်ထံၣ်. အဘၣ်လီၤပၢ်. ဒီးဖိမုၣ်ဖါနၢတဂၤဒီး အဟဲဟးလၢနအိၣ်ယၤ, တဲဝဲတထံၣ်ဘၣ်နၤဘၣ်ဒီး တၢ်ကိးပူၤဘျါခွါ တဲဝဲ, ဒီးပၢ်ကယၤတဘၣ်ယၤဒီး မိၣ်သးထံၣ်နၤဒီးပပၢ်ကိးနၤမး. ပၢ်နမါဒီးဖါနၢန့ၣ် ယကွၢ်တမုာ်ဘၣ်ဒီး. ဒီးမုၢ်ပျ့ၤန့ၣ် တဲယဲန့ၣ်ကသ့ တဲယဲန့ၣ်ဘၣ်ဒိလ့ၣ်ယဲ, တဲယဲန့ၣ်ဘၣ်ဒိလ့ၣ်ယဲ, နကွၢ်ဝဲတမုာ်လဲၣ် ဝဲဒၣ်ဒီးကွၢ်နၤဂ့ၤကတၢၢ်ဒီး. ဖါနၢ, နကွၢ်ယၤဂ့ၤပှၢ်တၢၢ်လၢ်, နကွၢ်ယၤဂ့ၤပှၢ်တၢၢ်လၢ်. ပှၤကွၢ်နၤဂ့ၤန့ၣ် တဲမးတသ့လၢၤဘၣ်မုၢ်ပျ့ၤ, ယဘံၣ်လီၤမဲနအိၣ်ယမဲာ်ဘ့ၣ်လါန့ၣ်, ယကၠီထီၣ်မဲာ်မးတဘူၣ်လၢၤဘၣ် မုၢ်နၤခီလၢယမံန့ၣ်, ယသးနကလီၤမၢ်န့ၣ်. ဖါနၢ နကွၢ်ယၤမ့ၢ်ဂ့ၤန့ၣ်အံၤ နအီၣ်ကွၢ်သဲးဘ့ၣ်တက့ၢ်မး, နအီၣ်တ အလိၣ်ဝဲလဲၣ်. နလၢကၠီလံ, မုၢ်ပျ့ၤ. ယတဲလၢကွဲနၤတၢ်လဲၣ်ဖါနၢ, နအီၣ်ယၤတပှၢ်တၢၢ်ယၤလီၤ. နတဲလိာ်ကွဲ ယအီၣ်လိာ်ကွဲထီလဲၣ်. ပှၤအံၤ တၢ်ဂီၤဖံးအီၣ် ဖိမုၣ်န့ၣ်ဒၣ်ဒီး နမၤကွၢ်ဖါနၢယၤန့ၣ်တဂ့ၤယဲ ပှၤတဲသးကညီၤအဒိၣ်မး, နမၤဖါနၢတဂၤဒုးနးကလၢယဲ. ပမၤနၤဘၣ်, ပညီဒ်သိးဖါနၢန့ၣ်, နဘၣ်မၤယါန့ၣ်လီၤ, ပကွၢ်အီၤမးတဂ့ၤနီတစဲး. ဒီးဖိမုၣ်ဒၣ် နကွၢ်ပှၤကညီတဂ့ၤသ့ၣ်န့ၣ် မၤကွၢ်ကဲန့ၣ်တဂ့ၤ ပၢ်တဲ, ပှၤကညီဒီး အိၣ်လၢအသူၣ်အသးအံၤ ပၢ်တဲ နမၤယါန့ၣ်ဒီး ဘၣ်ဒိပှၤကညီသးအံၤနီၤ, အဲၣ်တကဲဝဲဒီးမၤအီၤယါန့ၣ်တဂ့ၤ ပၢ်တဲလၢခံန့ၣ်. ပှၤမုၢ်ပှ့ၤဧၢ, နမ့ၢ်အဲၣ်ယၤဘၣ်ဒူဒူလၢခိၣ်ဒီး ယအိၣ်မူတသ့လၢၤဘၣ်. အါ ပၢ်ဖါနၢန့ၣ် နမ့ၢ်မၤယအဲၣ်ယတအဲၣ်ဘၣ်, နမ့ၢ်လီၤကီ နမ့ၢ်သးလီန့ၣ် အဲၣ်က့ၤနၤန့ၣ်နဟါ. ပှၤနတံၤမၤတဘၣ်ယံၤဘၣ်, တံၤမၤတဘၣ်ယံၤဘၣ် ဒီးဖိမုၣ်ဧၢ နဲဒၣ်ဂၤဒီး မ့မ့ၢ်တၢ်တမံၤမံၤဒီး အိးထီၣ်ပှၤနသးဖိတစဲးဒီး ဟ့ၣ်လီၤဝဲဖါနၢစဲးယဲ, ဟ့ၣ်လီၤဝဲတၢ်အဲၣ်တၢ်ကွံနီတစဲးဖိယဲ, နမၤယဲဖါနၢဂၤဒုးသးကညီၤယဲမး. အဲၣ်က့ၤနၤန့ၣ်ပၢ်, မ့မ့ၢ်ယၤန့ၣ် ယတအဲၣ်ဘၣ်, ယမ့ၢ်ဘၣ်အဲၣ်ဒီးဖါနၢန့ၣ် ယကပာ်ထီၣ်ဘှဲၣ်တၢ်သ့ၣ်ဖးခံကံန့ၣ်ယၤန့ၣ်. ပှၤဖါတံၢ်ဧၢ, အတအဲၣ်ဘၣ်ယၤဒုး ကမၤဂ့ၤကဲလဲၣ်သ့ၣ်ညါလၢၤဘၣ်. မၤတဘၣ်ဝဲနၢ, ပှၤဒၣ် ဖိမ့ၢ်ဖိလီၤနီၤ ပတဲတသ့လၢၤဘၣ်နၢ, မၤတဘၣ်ယဲဘၣ်ဒ်တဲ, မၤဘၣ်ဘၣ်မၤယီယီမး ဘၣ်ဃးအသးကလီထူဝဲတဘျီဘျီဒံးနီၤ. ပှၤဖါတံၢ်ဧၢ, နဖိမုၣ်အဒုးဘၣ်ဒီး အတသးလီယၤဘၣ် ဖးနးယၤတုၤလၢအကပာ်ထီၣ်ဘှဲၣ်အသးဒုး. အကါန့ၣ်လီၤမး, တဲတဲဒၣ်နၤဒီး ပှၤနတဲဒၣ်လိၣ်ယကိးဘၣ်ယစုယဲသွံၣ်လီၤညီဆီကလါ, မၤတဘၣ်ယဲဘၣ်နၢနီၤ, တၢ်လၢဟဲထီၣ်ဒူလၢခိၣ်န့ၣ် ပှၤတဲဝဲဒၣ်တၢ်အဲၣ်တၢ်ကွံန့ၣ် မ့ၢ်တၢ်အရ့ဒိၣ် အရ့ဒိၣ်ဘၣ်ဆၣ်သနာ်က့န့ၣ် တၢ်တမံၤလၢပသးလီဒီး ပတန့ၢ်ဝဲဘၣ်နီၤ, တၢ်တခါလၢပတသးလီဒီး ပကန့ၢ်ဘၣ်အိၣ်ယဲနီၤ, အဝဲန့ၣ်ဒီးတံၤတဲအိၣ်နၤတသ့ယဲဘၣ်, နၤသ့ၣ်ဒီး ပှၤတဲဒၣ်တၢ်လၢ ပတၢ်တူၢ်နးတူၢ်ဆါမ့ၢ်ကဲအါဒီးဘၣ်ဃးတၢ်တမံၤလၢပလီၢ်ကီန့ၣ် ပကန့ၢ်ဘၣ်သ့နီၤ တံၤတဲနီၤ, အဝဲန့ၣ်ဒီးတံၤကတဲဘၣ်က့ၤနၤယါန့ၣ်လီၤ တံၤတဲ, တံၤမၤတဘၣ်ယဲဘၣ်နီၤ. ဖါတံၢ်မ့ၢ်ကဲယကက့ၤလီၤနီၤ ဖါတံၢ်နီၤ. မၤတဘၣ်ဘၣ်နၢ, ပှၤဒၣ် ဖိမ့ၢ်ဖိလီၤနီၤ ပတဲတသ့လၢၤဘၣ်နၢ, မၤတဘၣ်ယဲဘၣ်တံၤတဲ, မၤဘၣ်ဘၣ်မၤယီယီမး ဘၣ်ဃးအသးကလီထူဝဲတဘျီဘျီဒံးနီၤ. မ့ၢ်ကဲဖါတံၢ်, หวัดดีครับ. หวัดดี หวัดดี. တမုၢ်တကိးကိးဒံကဘၣ်နီၤ ယတၢ်အိၣ်မူနီၤ, အဝဲဒၣ်ကတၢၢ်လံနီၤ, အဝဲဒၣ်တမုၢ်တကိးလၢ ကွၢ်ယတၢ်ဂီၤမူ ခဲလၢာ်ဖိလီၤအဲၣ်ကိးဒံကိးဂၤနီၤ, စံးဘျုးဘၣ်နသုတလီၢ်တကၠီဘၣ်နီၤ, ဒီးနသုကအိၣ်ဆူၣ်အိၣ်ချ့ သုဟံၣ်ဖိဃီဖိကိးဒံကိးဂၤ မ်တၢ်ကံးတၢ်တီကကွၢ်လီၤဘၣ်နသု, ဒီးနသုကပူၤဖျဲးတၢ်ခိၣ်ဆူကနၣ်အဲၣ်ကိးမံၤကိးက့ဒဲး ဒီးကပူၤဖျဲးတၢ်ဆါ 999 မံၤစ့ၢ်ကီးန့ၣ်လီၤ. ဒီးယွၤလၢအမူဝဲစ့ၢ်ကီးတဂၤနီၤ, အဝဲဒၣ်ကဆိၣ်ဂ့ၤဘၣ်နသုန့ၣ် သုဟံၣ်ဖိဃီဖိကိးဒံကိးဒဲး မ့ၢ်တၢ်တခါလၢစံးဘျုးနသုလၢယသးဒိၣ်ဖျၢၣ်ညါစ့ၢ်ကီးန့ၣ်လီၤ. Bye bye.